လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါဖဲထံၣ်လိာ်သးဒီးတံၤသကိးသရၣ်တဂၤနီၤ, အဝဲဒၣ် တၢ်ဂ့ၢ်တၢ်ကျိၤဒုးအိၣ်ဝဲဒၣ် leader လၢတၢ်မဲာ်ညါအံၤလီၤနီၤ. Leader န့ၣ်အိၣ်ဝဲဒၣ် သၢခါနီၤ, သၢခါ ကရံၣ်နံၣ်တခါ, သုးက့ယဲၢ်တခါ ဒီး KTG အတၢ်တခါနီၤ. ပကလဲၤဆိလၢအဝဲကရံၣ်နံၣ်တခါနီၤ, ကရံၣ်နံၣ်တခါန့ၣ်ဒီး အဝဲဒၣ်ယအိးထီၣ်တၢ်မၤစၢၤန့ၣ် ကအိၣ်တတီၤဖိညါလံနီၤ. ပှၤမၤစၢၤတၢ်န့ၣ် ဟဲဒုးဟဲဃီၤတနီၤနီၤ, အနီၣ်ဂံၢ်ဒုးတအါဘၣ်, ဘၣ်ဆၣ်နာ်က့ဒီး ယဆိကမိၣ်လၢ အဆၢကတီၢ်ဘၣ်နီၤ လၢပကဘၣ်အးလီၤက့ၤကျိၣ်စ့သ့ၣ်တဖၣ်အံၤလံနီၤ. လၢကရံၣ်နံၣ်တၢ်န့ၣ် တိခိၣ်တဖျၢၣ်န့ၣ်နီၤ, ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤဆၣ်ကပီၤ ခုဒါတိၣ်ဆၢဂ့ၤဖီ မုၢ်ဂၤဟဲရ့ၣ်နီၤ, အိၣ်ဝဲဒၣ်လၢ Saint Paul Minnesota, မၤစၢၤဝဲဒၣ်ကရံၣ်နံၣ်သိၣ်ဒူအဂီၢ်န့ၣ် 48,700 ဘးနီၤ. အဝဲန့ၣ်တိခိၣ်တဖျၢၣ်, ခံဖျၢၣ်တဖျၢၣ်န့ၣ်နီၤ ဖိခးအိၣ်ဝဲဒၣ်လၢ Ottumwa လၢ Iowa ကီၢ်အမဲရကၤ, မၤစၢၤဝဲဒၣ်ကရံၣ်နံၣ်သုးမုၢ်ဒိၣ်တၢ်ချံတၢ်သၣ်ပှ့ၤတကလးနီၤ. ဆူမဲာ်ညါတဖျၢၣ်ကဒီးန့ၣ် ပိာ်မုၣ်ကရၢ တၢ်ဟူးတၢ်ဂဲၤလၢ Oakland California ကီၢ်အမဲရကၤ, မၤစၢၤကရံၣ်နံၣ်ပှၤဘၣ်ကီဘၣ်ခဲတကလး 5 မၢနီၤ. ဆူမဲာ်ညါတဖျၢၣ်ကဒီး မုၢ်ဂၤ July ဖီမိၢ် အိၣ်ဝဲဒၣ်လၢ Noble Park လၢကီၢ် Australia, မၤစၢၤဝဲဒၣ်ကရံၣ်နံၣ်ပှၤဘၣ်ကီဘၣ်ခဲတကလးနီၤ. အကတၢၢ်တဖျၢၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်လၢ စီၤအ့ရ့းနီၤ, ဖိသၣ်အ့ရ့း သးစၢ်ဖိ 13 နံၣ်တဂၤ, အိၣ်ဝဲဒၣ်လၢကီၢ် Sweden နီၤ, အဝဲဒၣ်မၤစၢၤဝဲဒၣ်ကရံၣ်နံၣ်ပှၤဘၣ်ကီဘၣ်ခဲန့ၣ် ခံကလးန့ၣ်လီၤ. ခဲလၢာ်န့ၣ်ဒီး က့ပန့ၢ်ဝဲဒၣ်လၢကရံၣ်နံၣ်ပှၤဘၣ်ကီဘၣ်ခဲဒီးသိၣ်ဒူအဂီၢ်န့ၣ် 58,700 ဘးန့ၣ်လီၤ. တၢ်တခါယကွဲးကမၣ်စဲးဖိ ယဘၣ်ဖျဲးတံၢ်ကစဲးဖိ အိၣ်ဝဲဒၣ်လၢကီၢ် Sweden နီၤ. အဝဲအံၤန့ၣ် တိခိၣ်တခါနီၤ, leader တိခိၣ်တခါ အဝဲလၢကရံၣ်နံၣ်အဂီၢ် လဲၤကဒါက့ၤ leader ခံခါတခါနီၤ. တၢ်တခါန့ၣ်လၢသုးက့ယဲၢ်အဂီၢ်နီၤ, ယဆိကမိၣ်သးလၢပဟဲထံၣ်လိာ်သးလၢအံၤလံဒီး ပကမၤညီဒံးအဝံၤအတဲလီၤနီၤ. သုးက့ယဲၢ်အတၢ်န့ၣ် leader တိခိၣ်တဖျၢၣ်န့ၣ် ပှၤမၤစၢၤတၢ်န့ၣ်နီၤ တပာ်ဖျါမံၤဘၣ်နီၤ, အိၣ်ဝဲဒၣ်လၢ Minnesota မၤစၢၤဝဲဒၣ်သုးက့ယဲၢ်တၢ်ချံတၢ်သၣ်ပှ့ၤန့ၣ် 16,070 နီၤ, 16,070. ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် ဖုမီလ့ခိၣ်နီၤ ဒီးအဖိအလံၤသ့ၣ်တဖၣ် အိၣ်ဝဲဒၣ်လၢ British Columbia ကီၢ် Canada နီၤ, မၤစၢၤဝဲဒၣ်သုးက့ယဲၢ်သိၣ်ဒူတၢ်မဲာ်ညါတၢ်အီၣ်ပှ့ၤန့ၣ် တကလးနီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီး ကညီဖိမၤတံၤမၤသကိးလၢဝ့ၢ်ခိၣ်စဲၣ် Nebraska ကီၢ်အမဲရကၤ, မၤစၢၤဝဲဒၣ်သုးက့ယဲၢ်သုးဖိမါတဖၣ်အဂီၢ် 16,000 နီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်ဖိလၢတအဲၣ်ဒိးပာ်ဖျါမံၤဘၣ်တဒူၣ် အိၣ်ဝဲဒၣ်လၢ Saint Paul Minnesota ကီၢ်အမဲရကၤ, မၤစၢၤဝဲဒၣ်သုးက့ယဲၢ်သိၣ်ဒူလၢတၢ်မဲာ်ညါတဖၣ်တၢ်အီၣ်ပှ့ၤတကလးနီၤ. ဆူမဲာ်ညါတဖျၢၣ်ကဒီး မုၢ်ဂၤထူလၣ်နီၤ ဘျ့ၣ်ဘျီၣ်သီသံၣ် အိၣ်ဝဲဒၣ်လၢ Omaha Nebraska မၤစၢၤဝဲသုးက့ယဲၢ်တၢ်ချံတၢ်သၣ်ပှ့ၤ 12,300 နီၤ. ဆူမဲာ်ညါတဖျၢၣ်ကဒီး အဝဲဒၣ်ပှၤမၤစၢၤတၢ်သးပှၢ်မုၣ်ခရံာ်ဟဲနီၤ အိၣ်ဝဲဒၣ်လၢ Sheboygan လၢ Wisconsin ကီၢ်အမဲရကၤ, မၤစၢၤဝဲဒၣ်သိၣ်ဒူဘၣ်ဒိဖဲမၤထီတၢ်ဒုးကသံၣ်ပှ့ၤ 30,000. တၢ်တခါန့ၣ် ဘၣ်ဆိကမိၣ်သးလၢအဝဲဒၣ် ပှၤဘၣ်မူဘၣ်ဒါလၢန့ၢ်ပှၤကသ့ၣ်ညါဝဲဒၣ်နီၤ. ဆူမဲာ်ညါတဖျၢၣ်ကဒီးနီၤ အဝဲသးပှၢ်မုၣ်ကဲဖျ့နီၤ အပှၤမၤစၢၤတၢ်တဒူၣ်အံၤနီၤ က့န့ၣ်အိၣ်ဝဲဒၣ် ပှၤမၤစၢၤတၢ်န့ၣ်အိၣ်ဝဲဒၣ်ခဲလၢာ်န့ၣ် သၢဂၤနီၤ. တိခိၣ်တဂၤန့ၣ် သးပှၢ်မုၣ်ကဲဖျ့န့ၣ် မၤစၢၤဝဲ 30,000, သးပှၢ်မုၣ်ခရံာ်ဟဲန့ၣ် 30,000, သးပှၢ်မုၣ်လူၤဖီန့ၣ် 15,000. ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Minnesota တနီၤ ဒီးလၢ Wisconsin တနီၤနီၤ မၤစၢၤဝဲဒၣ်သိၣ်ဒူလၢဟ့ၣ်လီၤသးသမူဖဲမၤထီတၢ်ဒုးသုးက့ယဲၢ်နီၤ ခဲလၢာ်န့ၣ် ပာ်ဖှိၣ်အိၣ်ဝဲဒၣ် 75,000 န့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ အဲၣ်လ့းဒီးပှၤဟံၣ်ဖိ အိၣ်ဝဲဒၣ်လၢ British Columbia ကီၢ် Canada မၤစၢၤဝဲဒၣ်သိၣ်ဒူလၢဟ့ၣ်လီၤသးဖဲမၤထီနီၤ 30,000 ဘးနီၤ လၢသုးက့ယဲၢ်တကပၤ. ဆူမဲာ်ညါတဖျၢၣ်ကဒီးန့ၣ်နီၤ ဖံကၢၢ်ဖံလူၢ်နီၤ အိၣ်ဝဲဒၣ်လၢ Bergen ကီၢ်နီၣ်ဝ့ အဝဲမၤစၢၤဝဲဒၣ်သုးခိၣ်စီၤကျၢၤဒိၣ်နီၤ လၢသုးက့ယဲၢ်န့ၣ် 13,000 နီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီးနီၤ ကညီဖိလၢဝ့ၢ် Hamilton လၢကီၢ် Canada နီၤ ကိးဝဲဒၣ်အမံၤလၢကၠီမီတဂၤ ကၠီလ့လီဖျးတဂၤနီၤ ကၠီခုၣ်တဂၤ မၤစၢၤဝဲဒၣ်သုးက့ယဲၢ်နီၤ သုးခိၣ်ဘီကၠီၤဟဲ အတၢ်ချံတၢ်သၣ်ပှ့ၤ 90,000 နီၤ. ဆူမဲာ်ညါတဖျၢၣ်ကဒီးနီၤ ကညီဖိမၤတံၤမၤသကိးလၢဝ့ၢ်ခိၣ်စဲၣ် Nebraska ကီၢ်အမဲရကၤ မၤစၢၤသုးက့ယဲၢ်တၢ်ချံတၢ်သၣ်ပှ့ၤ 32,000. တၢ်ခါဆှၢဃီၤဝဲဒၣ် leader ခံဖျၢၣ်နီၤ အံၤခါအံၤန့ၣ် အဝဲလၢတၢ်ချံတၢ်သၣ်ပှ့ၤအဂီၢ်နီၤ. တၢ်တခါအံၤန့ၣ်နီၤ Pretty Thu အိၣ်ဝဲဒၣ်လၢ Utica New York ကီၢ်အမဲရကၤနီၤ မၤစၢၤဝဲဒၣ်သုးခိၣ်ထူကဆှီန့ၣ် 50,000 နီၤ. ဝံၤဘျီန့ၣ် မၤစၢၤသုးခိၣ်ထူကဆှီဒီးအဖိလံၤသ့ၣ်တဖၣ်တၢ်အီၣ်ပှ့ၤန့ၣ် 15,000. အခီပညီလၢ leader တဖျၢၣ်ပူၤန့ၣ် က့အိၣ်ဝဲဒၣ်ခံကလးနီၤ လၢသုးက့ယဲၢ်အဂီၢ်န့ၣ်လီၤ. ဆူမဲာ်ညါတဖျၢၣ်ကဒီးန့ၣ် ဖါတံၢ်ကီၢ်သူလ့ၤဒီးပှၤဟံၣ်ဖိ အိၣ်ဝဲဒၣ်လၢ Aberdeen, South Dakota ကီၢ်အမဲရကၤ မၤစၢၤသုးက့ယဲၢ် သူၣ်ဒူလၢတၢ်မဲာ်ညါသ့ၣ်တဖၣ်တၢ်အိၣ်ဖှိၣ် ယဲၢ်မၢယဲၢ်ပီၢ် အိၣ်လၢလံာ်ဒၢတဖျၢၣ်ပူၤ. ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် ယိၤၡံ နီၢ်ကါဖးဒိၣ် အိၣ်ဝဲဒၣ်လၢ Lincoln, Nebraska ကီၢ်အမဲရကၤ မၤစၢၤဝဲဒၣ်သုးက့ယဲၢ်တၢ်ချံတၢ်သၣ်ပှ့ၤ မ့တမ့ၢ်ဘၣ်ခီန့ၣ်ဒီး သုးတၢ်လိၣ်တခါခါတဲဝဲဒၣ် တကလး အိၣ်လၢလံာ်ဒၢတဖျၢၣ်အပူၤအံၤန့ၣ်လီၤ. ဒီးအကတၢၢ်တဖျၢၣ်န့ၣ် အဲၣ်လ့ၤဒီးပှၤဟံၣ်ဖိဃီဖိအိၣ်ဝဲဒၣ်လၢ British Columbia ကီၢ် Canada မၤစၢၤသူၣ်ဒူလၢအဘၣ်ဒိ ဖဲမၤထီတၢ်ဒုးတဂၤန့ၣ် ခံမၢယဲၢ်ပီၢ် လၢသုးက့ယဲၢ်န့ၣ်လီၤ. အဝဲအံၤန့ၣ်ဒီး သုးက့ယဲၢ်တၢ်န့ၣ်ပာ်ဖှိၣ်ခဲလၢာ်န့ၣ် 167,770, 167,770 အိၣ်ဝဲဒၣ်လၢလံာ်ဒၢတကဒိၣ်အံၤအပူၤန့ၣ်လီၤ. ဝံၤဘျီန့ၣ် ဆူမဲာ်ညါအကတၢၢ်တဖျၢၣ် တၢ်တဖျၢၣ်အံၤန့ၣ်ဒီး အဝဲဒၣ် မၤစၢၤဝဲဒၣ်လၢ KTG လၢကပှ့ၤဝဲဒၣ်တၢ်သူၣ်ထီၣ်အဂီၢ်န့ၣ် 140,000 ပှၤလၢအမၤစၢၤတၢ်န့ၣ် တဲဝဲပှၤအိၣ်လၢ Bendigo လၢကီၢ်အီစထြ့လယါ ပာ်ဖှိၣ်အသးဃုဂၤ မၤစၢၤဝဲဒၣ် KTG ကပှ့ၤဝဲဒၣ်တၢ်သူၣ်ထီၣ် 140,000 န့ၣ်လီၤ. စ့တခါအံၤန့ၣ်ဒီး အဝဲဒၣ်လၢမုၢ်ယူၢ်ပူၤန့ၣ် KTG ပှၤဘၣ်မူဘၣ်ဒါအိၣ် အဃိသတးဒီးတၢ်တဖျၢၣ်ဒီးဘၣ်က့ၤအါက့ၤ မ့မ့ၢ်လၢတခါခီန့ၣ်ဒီး ဘၣ်လဲၤအါက့ၤလၢသုးက့ယဲၢ် ပှၤဘၣ်မူဘၣ်ဒါ ဝံၤဘျီန့ၣ်ဒီး တၢ်တခါအံၤလၢကရံၣ်နံၤ တၢ်တခါအံၤဒီး ဘၣ်သ့ၣ်ကညးနၤလၢနကကွၢ်ဆၢန့ၢ်ကဒါက့ၤ ပသုးခိၣ်ဘံထူ လၢယဆိကမိၣ်သးလၢတၢ်လိၣ်ဒုးအိၣ်ဒၣ်ဃီလၢန့ၣ်န့ၣ် ဘၣ်မတၤလဲၣ် ပှၤယီၤလဲၤယါသုဝဲသ့ၣ်တဖၣ်လၢပံၤပုၢ်လဲၤလူၤက့ၤလီၤ အိၣ်ဘှံးလိာ်သးတချုးဘၣ် နီၢ်ကီၢ်န့ၣ် တၢ်လိၣ်တၢ်ဆှါန့ၣ်အိၣ်ဒီဒူၣ်ညါ ဘၣ်ဆၣ်နာ်က့ဒီးန့ၣ်ဒီး တၢ်မၤစၢၤ ဟဲကီးဒုးတအါဘၣ် ဘၣ်ဆၣ်နာ်က့ဒီး ပစံးဘျုးဘၣ်ပှၤလၢအမၤစၢၤတၢ်သ့ၣ်တဖၣ်ဒိၣ်မး လၢအဝဲဒၣ်သုဟ့ၣ်လီၤတၢ်မၤစၢၤသ့ၣ်တဖၣ်အံၤန့ၣ်လီၤ. ကျိၣ်စ့ခဲလၢာ်ဒီးပအးလီၤက့ၤလၢ တံၤသကိးသရၣ်တဂၤယၤစုပူၤ အဝဲဒၣ်ကက့ၤကွၢ်က့ၤဝဲဒၣ် ကက့ၤ ကျဲၤလီၤက့ၤဝဲဒၣ်လၢအကျိၤကျဲဒၣ်ဝဲ ဒီးပှၤလၢအမၤစၢၤတၢ်သ့ၣ်တဖၣ် သုကထံၣ်ဘၣ်က့ၤ သုလံာ်ဒၢသ့ၣ်တဖၣ်န့ၣ် ဟဲတုၤ ဒီးကစးထီၣ်က့ၤဝဲဒၣ်အတၢ်လဲၤလၢန့ၣ်တတီၤလၢအံၤတတီၤန့ၣ်လီၤ. လၢခၢၣ်စးအဂီၢ်ကတိၤတၢ်တစဲးဖိ လၢ ဖဲဒၣ်ထံဘျုးထံဖိဘၣ်နီၤ ပုၢ်ဖိဝဲၢ်ဖိလၢ အိၣ်လၢကီၢ်ချၢသ့ၣ်တဖၣ် လၢစးအိၣ်မၤစၢၤက့ၤ ပပှၤကလုာ်ပှၤကညီနီၤ ခီဖျိလၢတၢ်တိစၢၤမၤစၢၤ လၢသုးက့ယဲၢ်မ့ၢ်ဂ့ၤ ဒီးလၢကရံၣ်နံၤမ့ၢ်ဂ့ၤနီၤ ဒီးပထံဘျုးထံဖိဒိၣ်မးနီၤ တၢ်ဘျုး မ့ၢ် အဝဲန့ၣ်မ့ၢ်ဝဲဒၣ်ပ တံၤသကိးသရၣ်တဂၤ အတၢ်ကတိၤစံးဘျုးန့ၣ်လီၤ. တၢ်ဂီၤမူတကုညါအံၤ ပကမၤကတၢၢ်က့ၤအီၤထဲထဲအံၤလီၤ. တၢ်ဘျုးလီၤ.